ဟါလၢအဂ့ၤ တမူတကိး ဒီပုၢ်ဒီဝဲၢ် ပှၤကွၢ်တၢ်ဖိသ့ၣ်တဖၣ်ကိးဒံနီၢ်ဂၤဒဲး, တဟါညါအံၤ ယကဟဲဖးပျးကွံာ်သုဘၣ်ဃးဒီးတၢ်လီၤသူၣ်အုးသးအုးအကစီၣ်တခါ လၢအဘၣ်ဃးဒီးပှၤဒူၣ်ဖိထၢဖိသၢဒူၣ်အဂ့ၢ်အကျိၤ လၢကဟဲဃ့အိၣ်ကမှံလၢယိၤကီၢ်န့ၣ်လီၤ. တၢ်ကစီၣ်ဝဲန့ၣ် ယဟံးန့ၢ်လၢ ပြချာထံ အနီၢ်ကီၢ်န့ၣ် ကွဲးဝဲဒၣ်လၢမဟါလံ လၢလါထီၣ် 26 သီ လါအ့ဖြ့ၣ် 2018 န့ၣ်လီၤ. တနံၤညါအံၤန့ၣ် မ့ၢ်ဝဲဒၣ် 27 သီ မုၢ် 5 နံၤ, ကွဲးဝဲဒၣ်လၢမုၢ် 4 နံၤလံန့ၣ်လီၤ. ဘၣ်ဆၣ်သနာ်က့ ယထံၣ်လၢတၢ်ကစီၣ်တခါအံၤန့ၣ် ကဲဘျုးကဲဖှိၣ်ဒီး ကြၢးလၢဒီပုၢ်ဒီဝဲၢ် လၢအတနၢ်ပၢၢ်ပယီၤကျိာ်ဘၣ်, လၢအနၢ်တပၢၢ်ကီၤလၤဝါကျိာ်ဘၣ်, လၢအနၢ်တပၢၢ်ယိၤကျိာ်ဘၣ် ပယီၤကျိာ်ဘၣ်န့ၣ် ကနၢ်ဟူဘၣ်ဝဲဒၣ် ကသ့ၣ်ညါဘၣ်ဝဲဒၣ်န့ၣ်လီၤ. တၢ်ကစီၣ်အခိၣ်တီကွဲးဝဲဒၣ်ဒ်အံၤ, ပှၤစံၣ်ပယီၤသၢဒူၣ် သၢဒူၣ်ဖိထၢဖိ ဃ့အိၣ်ကဒုလၢယိၤကီၢ် ဘၣ်တၢ်တြီတတူၢ်လိာ်အသုဝဲသ့ၣ်လၢယိၤကီၢ်ဘၣ်. အဝဲအံၤန့ၣ်မ့ၢ်တၢ်ကစီၣ်အခိၣ်တီ ပဖးဒီးလီၤသးဘၣ်ဒိဒိၣ်မးန့ၣ်လီၤ. ကွဲးဝဲဒၣ်ဆူမဲာ်ညါဒ်အံၤ, ဒ်ပသ့ၣ်ညါတ့ၢ်လံလၢကညီဖိဘၣ်စံၣ်ပယီၤလၢမုၢ်တြီၤကီၢ်ရ့ၣ် အဂၤအါန့ၢ်ဒံး 2400 ဂၤ, ဒီးတနီၤနီၤစံးစ့ၢ်ကီးဝဲဒၣ်လၢခါခါအံၤန့ၣ် ပှၤကညီအနီၣ်ဂံၢ်အိၣ်ဝဲဒၣ်လၢ 2900 ဂၤလံန့ၣ်လီၤ. မ့ၢ်လၢပယီၤဒီးကညီ KNLA အသုး ဘၣ်သဂၢၢ်လိာ်အသးနးမး, အဝဲန့ၣ်ယိၤတၢ်ကစီၣ်နီၤ တဲဝဲဒၣ်လၢနးမး, ယ translate ထီၣ်က့ၤကဒါက့ၤလၢပှၤကညီကျိာ်န့ၣ် ကွဲးဝဲဒၣ်ဒ်န့ၣ်, ဒ်သိးဒီးကန့ၢ်ဘၣ်ကညီတၢ်လီၢ်လၢအဂ့ၤတဖၣ်လီၤ. အခီပညီပယီၤတၢ်ဟဲထီၣ်ခးဝဲဒၣ်သုးက့ယဲၢ် ဟဲထီၣ်ဂုာ်ဝဲဒၣ်တၢ်လီၢ်တၢ်ကျဲန့ၣ် အခီပညီန့ၣ် အဲၣ်ဒိးန့ၢ်ဝဲဒၣ်တၢ်လီၢ်လၢအဂ့ၤ လၢပှၤကညီဆီလီၤတ့ၢ်လံအသးသ့ၣ်တဖၣ်န့ၣ်လီၤ. လၢတၢ်ဂ့ၢ်ကဲထီၣ်သးဒ်အံၤအဃိ ကညီဒူၣ်ဖိထၢဖိသၢဒူၣ် ဟဲခီဃီၤဆူယိၤကီၢ်ဒ်သိးကဟဲအိၣ်ကဒုလၢဖဲဒဲကဝီၤ လၢ อำเภอสบเมย จังหวัดแม่ฮ่องสอน အပူၤန့ၣ်လီၤ. ဘၣ်ဆၣ် ယိၤပၢၤကီၢ်ပှၤဘၣ်မူဘၣ်ဒါတဖၣ်တတူၢ်လိာ်အသုဝဲသ့ၣ်အတၢ်ဃ့ဘၣ်, ဒီးဆီၣ်ဖျိးကွံာ်ဝဲလၢကက့ၤကဒါက့ၤ ဆူတၢ်လီၢ်လၢအဟဲဝဲန့ၣ်လီၤ. အဝဲအံၤန့ၣ် မ့ၢ်ယိၤအတၢ်ကစီၣ်ကွဲးဖျါထီၣ်ဝဲဒၣ် ကွဲးဆူမဲာ်ညါဒ်အံၤကဒီး လၢတၢ်တမုာ်ထီၣ်ဒံးအဃိ ဖဲမုၢ်တြီၤကီၢ်ရ့ၣ် ကညီကီၢ်စဲၣ်သဝီဖိလၢသဝီ 12 သဝီ အနီၣ်ဂံၢ်ကအိၣ်ဝဲဒၣ် 2417 ဂၤ ဘၣ်စံၣ်အိၣ်လၢပှၢ်ပူၤစးထီၣ်လၢလါမၤရှးအပူၤကွံာ်, မ့ၢ်လၢပယီၤသုးတဖၣ်ဟဲထီၣ်တ့ကျဲ ဒ်သိးဒီးကမၤဘၣ်စဲဝဲအသုးလီၢ်ခံတီၤ, အခီပညီအတၢ်ဟဲထီၣ်တ့ကျဲတဘျီညါအံၤန့ၣ် ယိၤအတၢ်ကစီၣ် ပြချာထံ တဲဝဲဒၣ်လၢ အခီပညီက join ဝဲဒၣ်ပယီၤအသုးတၢ်လီၢ်လၢညါတတီၤ ဒီးလၢအသီတတီၤ, အဘၢၣ်စၢၤန့ၣ် တဲဝဲဒၣ်ကဟဲတ့ဂ့ၤထီၣ်ကျဲဒ်သိးဒီးအလ့လၢာ်ဝဲဒၣ်ကညီအဂီၢ်, အဝဲအံၤန့ၣ် မ့ၢ်တၢ်ကစီၣ်ကွဲးဒၣ်တၢ်လီၤနီၤ, ဘၣ်ဆၣ်သနာ်က့ဒီးလၢတၢ်မ့ၢ်တၢ်တီဃီန့ၣ် ဒုးယဆိကမိၣ်သးတမ့ၢ်ဒ်န့ၣ်ဘၣ်. တဲဝဲဒၣ်အဃိန့ၣ် ဘၣ်သဂၢၢ်လိာ်သးဒီး KNLA အသုး ကီၢ်သူလ့ၤအသုးမ့ၢ်နီၤ, တကးဒံးဘၣ် ခးဃုာ်စ့ၢ်ကီးသဝီဖိတဖၣ်အဃိ သဝီဖိဘၣ်ဟးထီၣ်ကွံာ်လၢအတၢ်အိၣ်အတၢ်ဆိးအလီၢ်န့ၣ်လီၤ. ပှၤမၤတၢ်ကစီၣ်စံးဝဲဒၣ်လၢပှၤသဝီဖိလၢအစံၣ်ပယီၤတဖၣ်သၢဒူၣ် ခဲလၢာ်န့ၣ်အိၣ်ဝဲဒၣ် 16 ဂၤ, ဟဲဝဲဒၣ်ဆူယိၤကီၢ်ဒီးပယီၤကီၢ်ဆၢ, ဒီးဃ့ဝဲဒၣ်လၢကနုာ်လီၤအိၣ်ကဒုလၢဒဲကဝီၤအပူၤ, ဘၣ်ဆၣ်လၢယိၤတခီတတူၢ်လိာ်ဝဲ, ဒီးဆီၣ်က့ၤအဝဲသ့ၣ် လၢအတၢ်လီၢ်တၢ်ကျဲလၢအဟဲဝဲန့ၣ်လီၤ. ပဖးတုၤဖဲအံၤန့ၣ် လီၤသူၣ်ဘၣ်ဒိလီၤသးဘၣ်ဒိဒိၣ်မးနီၤ, ဒီပုၢ်ဒီဝဲၢ်သ့ၣ်တဖၣ်, နဆိကမိၣ်ကွၢ်မ့ၢ်ထံဟ့ၣ်တၢ်အဒိ, နလီၢ်နကျဲနဟံၣ်နဃီ, ပှၤဟဲမၤပျံၤနၤ, ပှၤဟဲခးနၤဒီကျိ, ပှၤဟဲနီၢ်စံၣ်နၤ, ပှၤဟဲမၤတရီတပါနၤ, ပှၤဟဲမၤသံမၤဝီနၤ, ပှၤဟဲမၤဆူးမၤဆါနၤ, နစံၣ်ထီၣ်ကွံာ်လၢတၢ်လီၢ်အဝဲန့ၣ်, ဒ်သိးဒီးနကလဲၤဆူတၢ်လီၢ်လၢအဂၤတတီၤ, လၢအမ့ၢ်တၢ်လီၢ်လၢ အတအိၣ်ဒီးတၢ်မဲာ်ထံမဲာ်နိဘၣ်, အတအိၣ်ဒီးတၢ်မၤသံမၤဝီဘၣ်, အတအိၣ်ဒီးတၢ်မၤသံမၤဆါသ့ၣ်တဖၣ်အပူၤဘၣ်န့ၣ်, ဘၣ်ဆၣ်သနာ်က့ဒီး နတိာ်ပာ်ဒ်န့ၣ်, ဘၣ်ဆၣ်နလဲၤတုၤလၢတၢ်လီၢ်အဝဲန့ၣ် ပှၤတဒုးအိၣ်နၤဘၣ်. အဝဲန့ၣ် နကနၣ်ကွၢ်ဒီပုၢ်ဒီဝဲၢ်သ့ၣ်တဖၣ် ဟဲဝံဒၢထၢၣ်ဒၢမီးဒၢတၢ်ဝံတၢ်ယိးမဒုမတၤသ့ၣ်တဖၣ် ပိာ်လိာ်သးခံဒီးဖိဒံ ပိာ်လိာ်သးခံဒီးဖိသၣ်, ဟဲဝဲဒၣ်ဒ်သိးဒီးကဟဲအိၣ်ကဒုလၢတၢ်လီၢ်လၢဆိကမိၣ်ဝဲဒၣ်လၢကအိၣ်ဘၣ်ဝဲဒၣ် ဒ်သိးဒီးကပူၤဖျဲးဒီးတၢ်လီၤပျံၤလီၤဖုး, ဘၣ်ဆၣ်သနာ်က့ဒီး တၢ်တတူၢ်လိာ်အသုဝဲသ့ၣ်တဖၣ်အံၤဘၣ်. ကညီကရၢ KPSN ပာ်ဖျါဝဲဒၣ်လၢ 7 လါအပူၤကွံာ် ကညီဒူၣ်ဖိထၢဖိသၢဒူၣ်ခဲလၢာ်န့ၣ် 16 ဂၤ ဟးထီၣ်ဝဲဒၣ်လၢလူၤသီ ဟဲဆူဒဲကဝီၤ အတၢ်တိာ်ပာ်အိၣ်လၢကဟဲလၢဒဲကဝီၤ လၢ ตำบลแม่ลามาหลวง อำเภอสบเมย จังหวัดแม่ฮ่องสอน ပှၤသၢဒူၣ်အံၤန့ၣ် တိာ်ပာ်ဝဲဒၣ်လၢကဟဲအိၣ်ကဒုလၢဒဲကဝီၤအပူၤန့ၣ်လီၤ တဲဝဲ. ဘၣ်ဆၣ်ခဲအံၤ လၢဒဲကဝီၤအပူၤ ပှၤဟ့ၣ်တၢ်အီၣ်လီၤစှၤ မ့ၢ်လၢကရၢလၢအမၤစၢၤတ့ၢ်လံတၢ်တဖၣ် ထုးလီၤစှၤကွံာ်ကျိၣ်စ့ လၢတၢ်မၤစၢၤအဂီၢ် အဃိန့ၣ် ပှၤလၢကဟဲနုာ်လီၤအသီတဖၣ်အဂီၢ် ပှၤတတူၢ်လိာ်အီၤဘၣ် မ့ၢ်တၢ်ကီ အဘူးအတံၢ်တနီၤ တူၢ်လိာ်အဒီပုၢ်ဒီဝဲၢ်တသ့စ့ၢ်ကီးဘၣ် မ့ၢ်လၢအဒိးန့ၢ်ဘၣ်တၢ်အီၣ်စှၤလီၤအဃိစ့ၢ်ကီးန့ၣ်လီၤ. ပနၢ်ဟူဘၣ်လၢဒဲကဝီၤပူၤ ပှၤထုးလီၤစှၤတၢ်အီၣ်န့ၣ် တတီၤဖိညါလံ, ကအိၣ်လၢအနံၣ်လံ လီၤဂာ်ဘၣ်ယၤ ပှၤတနီၤနီၤတဲလၢ ပှၤတဲလၢကီၢ်ပယီၤတၢ်မုာ်တၢ်ခုၣ်အိၣ်ထီၣ်က့ၤလံအဃိသတးဒီး ပှၤလၢအဖံးစၢၤမၤစၢၤတၢ်သ့ၣ်တဖၣ်န့ၣ် ဆၢမုၢ်လၢ်ဝဲဒၣ်လၢပှၤကူပှၤကညီလၢအအိၣ်လၢဒဲကဝီၤပူၤသ့ၣ်တဖၣ်န့ၣ် ကက့ၤက့ၤဆူအဟံၣ်အဃီ, ဘၣ်ဆၣ်နာ်က့ၤဒီးဒီပုၢ်ဒီဝဲၢ်သ့ၣ်နကွၢ်သု, ပယီၤဟဲထီၣ်မၤအၢမၤနး ဟဲထီၣ်မၤပျံၤမၤဖုးပပှၤကလုာ်ဒ်အံၤ, နက့ၤဘူးဧါ, နက့ၤသ့ဧါ. အဃိသတးဒီးန့ၣ် အဝဲအံၤန့ၣ် မ့ၢ်တၢ်လၢအလီၤဘၣ်ယိၣ်သးအုး, ဒီးပှၤလၢအဘူးအတံၢ် လၢအအိၣ်ပာ်စၢၤလၢဒဲကဝီၤပူၤသ့ၣ်တဖၣ်, ပှၤလၢအိၣ်လၢလီၢ်ကီန့ၣ် အခီပညီ တိာ်ပာ်ဝဲဒၣ်လၢကဟဲလၢအဘူးအတံၢ် လၢအအိၣ်လၢဒဲကဝီၤပူၤန့ၣ် တိာ်ပာ်ဝဲဒၣ်လၢကဒိးန့ၢ်ဘၣ်စ့ၢ်ကီးတၢ်အီၣ်တၢ်အီ ဘၣ်ဆၣ်နာ်က့ၤဒီးတဲဝဲဒၣ်လၢအဘူးအတံၢ်သနာ်က့ တူၢ်လိာ်အသုဝဲသ့ၣ်တဖၣ်တန့ၢ်စ့ၢ်ကီးဘၣ်. မ့ၢ်လၢအဘူးအတံၢ်လၢအအိၣ်တ့ၢ်လံလၢဒဲကဝီၤပူၤသ့ၣ်တဖၣ်န့ၣ် တၢ်အီၣ်တၢ်အီလၢအဂီၢ်န့ၣ် စှၤလီၤစ့ၢ်ကီးဝဲဒၣ်န့ၣ်လီၤ. အခီပညီထဲအကစၢ်ကအီၣ်ဝဲဒၣ်အဂီၢ်န့ၣ် ပီးလၢပီးလၢန့ၣ်လီၤ. တၢ်ကစီၣ်ကွဲးကဒီးဆူမဲာ်ညါဒ် ဖဲအပူၤကွံာ် 23 သီ အ့ဖြ့ၣ် 2018 ပှၤဘၣ်မူဘၣ်ဒါလၢဒဲကဝီၤဒီးယိၤတဖၣ်အိၣ်ဖှိၣ်သကိး ဘၣ်တၢ်ကတိၤစ့ၢ်ကီးဒီး တၢ်ကတူၢ်လိာ်ပှၤအသီလၢဒဲကဝီၤအပူၤဒ်သိး ကန့ၢ်ဘၣ်တၢ်အီၣ်တၢ်အီတနီၤ. ဘၣ်ဆၣ် လၢယိၤတခီပၤဒ်အမ့ၢ် ပလးအဖၢ စံးလၢပတူၢ်လိာ်အါထီၣ်ပှၤတသ့ဘၣ် ခီဖျိလၢတူၢ်လိာ်တသ့အဃိ ဆှၢကဒါက့ၤပှၤတဖၣ်န့ၣ် ဖဲကဘီသန့ဃိၣ်လီၤနံၤ သီၣ်လဲၤထၣ်သဝီန့ၣ်လီၤ. ပှၤဒူၣ်ဖိထၢဖိသၢဒူၣ် ယိၤတဲဝဲဒၣ်လၢ สามครอบครัว ခဲလၢာ်န့ၣ် အနီၣ်ဂံၢ်အိၣ်ဝဲဒၣ် 16 ဂၤ ဘၣ်တၢ်ဆှၢက့ၤဒါက့ၤအီၤ ဖဲကဘီသန့ သဝီသီၣ်လဲၤထၣ်န့ၣ်လီၤ. ကွဲးကဒီးဆူမဲာ်ညါဒ်အံၤ ပှၤလၢဘၣ်တၢ်ဆှၢက့ၤအီၤသၢဒူၣ်န့ၣ် က့ၤအိၣ်ကဒါက့ၤဖဲကညီကီၢ်တကပၤ လၢကီၢ်ဆၢန့ၣ်လီၤ. ကက့ၤဆူအဒူအသဝီန့ၣ်တသ့ဒံးဘၣ်, မ့ၢ်လၢတၢ်ဒုးအိၣ်ဒံးဒၣ်လၢပယီၤဒီးကညီသုးတဖၣ်အဘၢၣ်စၢၤ, ဒီးပယီၤစ့ၢ်ကီးအိၣ်ဒံးဒၣ်လၢဒူသဝီဖိသ့ၣ်တဖၣ်အတၢ်လီၢ်တၢ်ကျဲန့ၣ်လီၤ. အခီပညီပှၤသ့ၣ်တဖၣ်အံၤန့ၣ် ပမ့ၢ်ဘၣ်ကွၢ်ကဒါက့ၤလၢကျဲအဂၤတပၤန့ၣ် လၢအဂီၢ်န့ၣ် တၢ်ကီလံ တၢ်ကီလံအခီပညီန့ၣ် အတၢ်အိၣ်တၢ်ဆိးအလီၢ်, အတၢ်အိၣ်တၢ်ဆိးအလီၢ်, ဒီးဒဲကဝီၤလၢကီၢ်ဆၢလၢအဟဲဝဲဒၣ်န့ၣ် မ့ၢ်တၢ်လီၢ်လၢဖးယံၤ, ဘၣ်ဟဲဝဲဒၣ်ကျဲဖးယံၤ, ဒီးဟဲဝဲဒၣ်တုၤဘျီန့ၣ် တက့ၤ တနုာ်လီၤဘၣ်လၢဒဲကဝီၤပူၤဘၣ်, ဘၣ်တၢ်ဆီၣ်သနံးကဒါက့ၤအီၤ, အဃိသတးဒီးန့ၣ် အသုဝဲသ့ၣ်တဖၣ်န့ၣ် ဘၣ်အိၣ်ဝဲဒၣ်ဖဲကီၢ်ဆၢ, ယိၤဒီးပယီၤအကီၢ်ဆၢယဒွး ပှၤသၢဒူၣ်အံၤန့ၣ် ကအိၣ်ဝဲဒၣ်ဖဲဃိၣ်လီၤနံၤန့ၣ်လီၤ. ပှၤ 16 ဂၤခဲလၢာ် အိၣ်ဝဲဒၣ်ဖဲဃိၣ်လီၤနံၤန့ၣ်လီၤ. ခါခါအံၤန့ၣ် ဒီးကွဲးကဒီးဆူမဲာ်ညါဒ်အံၤလၢ Burma Campaign UK ပာ်ဖျါထီၣ်စ့ၢ်ကီး ပှၤသၢဒူၣ်အံၤအဂီၤ ဒီးစံးဝဲလၢ ပှၤဘၣ်ကီဘၣ်ခဲဂုာ်ကျဲးစၢးလၢကနုာ်လီၤဆူယိၤကီၢ် ဖဲဘၣ်စံၣ်ပယီၤအဆၢကတီၢ်, ဘၣ်ဆၣ်ပှၤသ့ၣ်တဖၣ်အံၤ ဘၣ်တၢ်ဆီၣ်ဖျိးက့ၤအီၤဆူအထံအကီၢ်လၢယိၤပှၤဘၣ်မူဘၣ်ဒါတခီပၤန့ၣ်လီၤ. ဒီးကွဲးကဒီးဆူညါလၢပှၤသၢဒူၣ်အံၤန့ၣ် မ့ၢ်ဖိသၣ်ခွံဂၤ လၢပှၤအါန့ၢ် 2400 ဂၤ လၢ 12 သဝီ မ့ၢ်ပှၤလၢအစံၣ်ပယီၤဖဲမုၢ်တြီၤကီၢ်ရ့ၣ်, ပှၤသ့ၣ်တဖၣ်အံၤ ကဲထီၣ်က့ၤပှၤဘၣ်ကီဘၣ်ခဲလၢထံလီၢ်ကီၢ်ပူၤ, မ့ၢ်လၢဘၣ်စံၣ်အိၣ်လၢပှၢ်ပူၤ, တၢ်အီၣ်တအိၣ်, ဘၣ်သဂၢၢ်ဒီးတၢ်ဆူးတၢ်ဆါ, တၢ်ကီတၢ်ခဲအကလုာ်အကလုာ်လီၤ. ခီဖျိလၢပျံၤတၢ် ဒီးတၢ်ဘၣ်ယိၣ်လၢတၢ်ကီတၢ်ခဲအဃိ, ပှၤသၢဒူၣ်အံၤဘၣ်ဟဲ တၢ်ယံၤဆူယိၤအကီၢ်လၢဒဲကဝီၤတတီၤအပူၤ, ဘၣ်ဆၣ် ဘၣ်တၢ်နီၣ်က့ၤကဒါက့ၤအသုဝဲလၢယိၤပှၤဘၣ်မူဘၣ်ဒါတဖၣ်န့ၣ်လီၤ. ဒ်သိးဒီးယတဲတ့ၢ်လံမုၢ်ကီး ပှၤသၢဒူၣ်အံၤန့ၣ် ဟးထီၣ်လၢတၢ်နးတၢ်ဖှီၣ်တၢ်ကီတၢ်ခဲအလီၢ် ဒီးတိာ်ပာ်ဝဲဒၣ်လၢကဟဲနုာ်လီၤအိၣ်ဘၣ်လၢယိၤကီၢ် လၢအကမ့ၢ်လီၢ်ပူၤဖျဲးလၢအသုဝဲသ့ၣ်တဖၣ်အဂီၢ်, ဘၣ်ဆၣ်သနာ်က့ဒီး ဒ်သိးဒီးအသုဝဲသ့ၣ်တဖၣ်အတၢ်တိာ်ပာ်န့ၣ် တကဲထီၣ်ပာ်ထီဘၣ်, ဒီးဘၣ်တၢ်နီၣ်က့ၤကဒါက့ၤအသုဝဲသ့ၣ်တဖၣ်ဆူအထံအကီၢ်န့ၣ်လီၤ. ခါခါအံၤပှၤသၢဒူၣ်ခဲလၢာ်န့ၣ် 16 ဂၤ ဖိသၣ်န့ၣ်ခွံဂၤ, မ့ၢ်ကအိၣ်ကအီၣ်ဝဲဒၣ်ဒ်လဲၣ် ယတဲတဘၣ်ဘၣ်, ကအိၣ်ဝဲဒၣ်ဖဲထံကျိနံၤ, ကဘၣ်တ့ထီၣ်အဒၢး ဒဲဖိအသိးနီၤ, ယဆိကမိၣ်သးလၢတမ့ၢ်လၢလီၢ်မံလီၢ်ဂဲၤလၢအဂ့ၤဘၣ်, ဒီးကလဲၤန့ၢ်တၢ်အီၣ်တၢ်အီဖဲလဲၣ်နီၤ, ကနၣ်ကနၣ်ကွၢ်, နအိၣ်လၢထံကျိနံၤမတၤတဂၤလဲၣ် ကလဲၤဒုးအီၣ်နမ့ၤ, နကသူၣ်အီၣ်ဘု နကသူၣ်အီၣ်ကလဲၣ် ဆၢကတီၢ်ခါခါအံၤနီၤ, အဃိသတးဒီးအဝဲန့ၣ်မ့ၢ်တၢ်လၢအလီၤသးဘၣ်ဒိအဒိၣ်ကတၢၢ်တခါ ဒီးမ့ၢ်တၢ်ကစီၣ်တခါ လၢတနံၤညါအံၤ လၢယဖးဖျါထီၣ် ဒီးယဒုးသ့ၣ်ညါဒီပုၢ်ဒီဝဲၢ်သ့ၣ်တဖၣ်န့ၣ်လီၤ. အဝဲအံၤန့ၣ်မ့ၢ်ပပှၤကလုာ်အတၢ်ကီတၢ်ခဲ မ့ၢ်ပှၤတနီၤလၢအဘၣ်သဂၢၢ်ဒီးတၢ်ကီတၢ်ခဲန့ၣ်လီၤ. တနံၤညါအံၤ တၢ်ကစီၣ်လၢ ประชาไทย လၢယဟံးန့ၢ်အီၤန့ၣ် ယကဖးဖျါထီၣ်ပှဲၤလီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ပှၤလၢကွၢ်တၢ်ဖိသ့ၣ်တဖၣ်ကိးဒံးနီၢ်ဂၤဒဲး မ်သုဘၣ်မုာ်ထီဘိတက့ၢ်. တၢ်ဘျုးလီၤ.